နၤလၢအဂ့ၤ တမူတကိးပှၤကွၢ်တၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲး, တနံၤညါအံၤ ယကဟဲတဲတၢ်ဂ့ၢ် ဘၣ်ဃးဒီးဖုသးပှၢ်တဂၤအဂ့ၢ်အကျိၤတစဲးဖိ, ဖုသးပှၢ်လၢအအိၣ်လၢယိၤကီၢ် အအိၣ်လၢ จังหวัดเพชรบุรี လၢ แก่งกระจาน တၢ်လီၢ်တၢ်ကျဲသ့ၣ်တဖၣ်, ဖုသးပှၢ်န့ၣ် ပကိးမံၤလၢ ဖုခီအံၣ်, ဖုခီအံၣ်, အဝဲဒၣ်မ့ၢ်ပှၤတဂၤလၢ အအိၣ်လၢပှၢ်တဘ့ၣ်အပူၤ, အအိၣ်လၢပှၢ်ပူၤဘျီန့ၣ်ဒီး ယိၤအပဒိၣ်ဘၣ်ဃးလၢသ့ၣ်ပှၢ်ဝၣ်ပှၢ်သ့ၣ်တဖၣ်န့ၣ် လဲၤနီၣ်စံၣ်ကွံာ်အီၤ, ဒီးယိၤပဒိၣ်န့ၣ် တဲဝဲဒၣ်လၢတၢ်လီၢ်တၢ်ကျဲဝဲန့ၣ် မ့ၢ်ဝဲဒၣ်သ့ၣ်ပှၢ်, ပဒိၣ်သ့ၣ်ပှၢ်အတၢ်လီၢ်န့ၣ်လီၤ. လၢတၢ်န့ၣ်အဃိ ပှၤကူပှၤကညီသ့ၣ်တဖၣ်, ပှၤကညီန့ၣ်အခီပညီ ပှၤကညီန့ၣ်သ့န့ၣ် တမ့ၢ်ပှၤကညီယိၤပယီၤတမ့ၢ်ယါန့ၣ် အခီပညီပှၤကညီ ပၣ်ဃုာ်ဒီးယိၤ ပၣ်ဃုာ်ဒီးမတၤဒ်လဲၣ် ခဲလၢာ်ခဲဆ့အိၣ်တသ့ဘၣ် တဲဝဲဒၣ်, ဒီးသူဝဲဒၣ် တၢ်စိတၢ်ကမီၤလၢအဆူၣ်သ့ၣ်တဖၣ်, အခီပညီန့ၣ် ဆူၣ်ဒ်လဲၣ်န့ၣ်ဒီး တၢ်လၢပှၤကညီန့ၣ် သူၣ်ဟံၣ်သူၣ်ဃီန့ၣ် အါဒၣ်တၢ်တက့ၢ်သူၣ်ဟံၣ်လၢဝၣ်, မ့ၢ်ဝံၤဘျီန့ၣ်ဒီး တ့ထီၣ်ဒီးဘုဖီ, အိၣ်ဒီးဆၢၣ်အိၣ်ဒီးမတၤဒ်လဲၣ်သ့ၣ်တဖၣ်, ဒီးကအိၣ်ဝဲဒၣ်ဒီးကျီကရၢပနၢ်ကရၢမနုၤမတၤသ့ၣ်တဖၣ်, အဝဲန့ၣ်ပှၤကညီအတၢ်အိၣ်မူလၢ ကစၢၢ်ခိၣ်န့ၣ် အါဒၣ်တၢ်တက့ၢ်န့ၣ် ပအိၣ်မူဒ်န့ၣ်, ဒီးယိၤအပဒိၣ်သ့ၣ်ပှၢ်လၢအမံၤလၢ ชัยวัฒน์ ลิ้มลิขิตอักษร တဂၤန့ၣ် အဝဲဒၣ်ဒီးအပျဲၢ်သ့ၣ်တဖၣ်န့ၣ် လဲၤသူဆူၣ်ဝဲဒၣ်တၢ်စိတၢ်ကမီၤ, လဲၤနီၣ်စံၣ်ထီၣ်ကွံာ်ဝဲဒၣ်ဖုခီအံၣ် လၢအဒူအသဝီ, မ့မ့ၢ်လၢတၢ်သိၣ်တၢ်သီန့ၣ် ပနၢ်ပၢၢ်သ့, အခီပညီန့ၣ်ဒီး တၢ်သိၣ်တၢ်သီန့ၣ်ဒီး ကမၣ်တၢ်သိၣ်တၢ်သီန့ၣ်ဒီးကမၣ်လီၤ. ဘၣ်ဆၣ်သနာ်က့ဒီးန့ၣ် တနံၤညါအံၤ ဖုခီအံၣ်န့ၣ် ခီဖျိလၢပှၤလဲၤနီၣ်ဆူၣ်နီၣ်ကၠီအီၤ လၢအတၢ်လီၢ်တၢ်ကျဲအဃိသတးန့ၣ် ခဲခါန့ၣ် အဝဲဒၣ်တၢၣ်ဝဲဒၣ် ป่าไม้ လၢအလဲၤနီၣ်ဆူၣ်နီၣ်ကၠီခဲလၢာ်န့ၣ် အလဲၤနီၣ်ဆူၣ်နီၣ်ကၠီဝဲဒၣ်သ့ၣ်တဖၣ်န့ၣ် အလဲၤတၢၣ်သကိးဝဲဒၣ်န့ၣ်ခဲလၢာ်န့ၣ်ဃုဂၤ ဒီးတနံၤညါအံၤန့ၣ် စံၣ်ညီၣ်ကွီၢ်န့ၣ် မၢလီၤဝဲဒၣ်လၢကဘၣ်ဟဲကနၣ်တၢ်စံၣ်ညီၣ်တဲာ်န့ၣ်လီၤ. ဒီးဖုခီအံၣ်န့ၣ် တနံၤညါဟဲကနၣ်တၢ်စံၣ်ညီၣ်တဲာ် ဖဲ ถนนแจ้งวัฒนะ ဖဲ ကီၢ်ကၠီၣ်တဲၣ်အစံၣ်ညီၣ်ကွီၢ်အလီၢ်အဒိၣ်ကတၢၢ် ပကတဲတ့ၢ်မးကန့ၣ် ပဒိၣ်န့ၣ် စံၣ်ညီၣ်တဲာ်ဝဲဒၣ်ကအံၤ, တဲဝဲဒၣ်လၢ ကီၢ်အပဒိၣ်လၢပကိးလၢသ့ၣ်ပှၢ် ပှၤဘၣ်မူဘၣ်ဒါဘၣ်ဃးဒီးသ့ၣ်ပှၢ်သ့ၣ်တဖၣ် လဲၤနီၣ်ဆူၣ်နီၣ်ကၠီက့ၤဖုခီအံၣ်ဒီးသကိးဃုဂၤန့ၣ် တဲဝဲဒၣ်လၢ ชัยวัฒน์ န့ၣ် အခီပညီပှၤလဲၤနီၣ်ဆူၣ်တၢ်န့ၣ် ชัยวัฒน์ နီၤ, ชัยวัฒน์ န့ၣ် သူတၢ်စိတၢ်ကမီၤအါတလၢတဲဝဲဒၣ်, ဘၣ်မနုၤဃိသးလဲၣ်န့ၣ် တဲဝဲ ပှၤလၢအမၤကမၣ်တၢ်သိၣ်တၢ်သီ လၢအအိၣ်လၢသ့ၣ်ပှၢ်အလီၢ်အကျဲလၢပဒိၣ်ပာ်ပနီၣ်ဃာ်န့ၣ် နကလဲၤနီၣ်ဆူၣ်နီၣ်ကၠီအီၤ, နကလဲၤဒွဲၣ်အူထီၣ်ကွံာ်အဒၢး, ဝံၤဘျီန့ၣ် ဒွဲၣ်အူထီၣ်ကွံာ်အဘုဖီ, နလဲၤမၤဟးဂီၤကွံာ်အသဲးထူၣ်သ့ၣ်တဖၣ် ပနွဲၣ်ထူၣ်သ့ၣ်တဖၣ် အတၢ်သူၣ်တၢ်ဖျးအလီၢ်သ့ၣ်တဖၣ်န့ၣ် မ့ၢ်တၢ်သူတၢ်စိတၢ်ကမီၤလၢအဒိၣ်တလၢ, ယိၤတဲဝဲဒၣ်လၢ เกินไป တလၢအခၢး, မ့ၢ်တၢ်သူတၢ်စိတၢ်ကမီၤလၢအတလၢအခၢး, ဘၣ်မနုၤဃိသးလဲၣ် ယိၤစံၣ်ညီၣ်ကွီၢ်ဟ့ၣ်ဝဲဒၣ်ဒ်အံၤ တဲဝဲဒၣ်လၢ နမ့ၢ်ကလဲၤနီၣ်စံၣ်ပှၤတဂၤ လၢအဟံၣ်ပူၤ အခီပညီအိၣ်တၢ်လီၢ်တၢ်ကျဲကမၣ်န့ၣ် နဘၣ်ဟ့ၣ်အီၤတၢ်ဆၢကတီၢ် အခီပညီမ့မ့ၢ် 3 လါဒီး 3 လါ, မ့မ့ၢ် 6 လါဒီး 6 လါ, နဘၣ်ဟ့ၣ်လီၤတၢ်ဆၢကတီၢ်ဒ်န့ၣ် ဒ်သိးဒီးပှၤသ့ၣ်တဖၣ်န့ၣ် ကကတဲာ်ကတီၤအသး, တဘၣ်မ့ၢ်ဒ်သိးဒီးနလဲၤမၢဆူၣ်မၢကၠီအီၤ, နလဲၤနီၣ်စံၣ်ကွံာ်အီၤ, နလဲၤဒွဲၣ်ထီၣ်ကွံာ်အဘုဖီဒ်န့ၣ်န့ၣ် တကြၢးဘၣ်တဘၣ်ဘၣ်. အဝဲန့ၣ် တဲဝဲဒၣ် ชัยวัฒน์ ဒီးအပှၤသ့ၣ်တဖၣ်န့ၣ် မၤတၢ်တလၢ သူတၢ်စိတၢ်ကမီၤဆူၣ်တလၢ လၢဒူသဝီသ့ၣ်တဖၣ်ဖီခိၣ်န့ၣ်လီၤ. အဝဲန့ၣ်စံၣ်ညီၣ်ကွီၢ်စံၣ်ညီၣ်တဲာ်ဝဲဒၣ်ဒ်န့ၣ်, လၢတၢ်န့ၣ်အဃိသတးဒီးန့ၣ် တဲဝဲဒၣ် အခီပညီန့ၣ် လၢတၢ်စံၣ်ညီၣ်ပူၤန့ၣ် အိၣ်တဘျုးထံၣ်ညါဒီဒူၣ်ဒီထၢညါနီၤ, ဘၣ်ဆၣ်နာ်က့ဒီး ပတဲက့ၤတလၢာ်လၢၤဘၣ် ပမ့ၢ်တဲထီခီလီၤလီၤလီၤ. လၢတၢ်န့ၣ်အဃိသတးဒီးန့ၣ် တဲဝဲဒၣ် ဒူသဝီအတၢ်ဟးဂူာ်ဟးဂီၤသ့ၣ်တဖၣ် ပှၤဒၢးပှၤလီမ့ၢ်ဂ့ၤ ပှၤသဲးထူၣ်သ့ၣ်တဖၣ်မ့ၢ်ဂ့ၤ လၢအဟးဂီၤန့ၣ် တဲဝဲ ကလီၤလၢဝဲဒၣ်စ့လၢအီၣ်လီးန့ၣ် တကလးလၢစ့ယိၤ တၢ်တခါန့ၣ်ဒီး ပမ့ၢ်ဘၣ်ကွၢ်ဘၣ်ဖုးဒုးလဲၤကျီသးသ့ဘၣ်မနုၤဃိသးလဲၣ်န့ၣ်ဒီး တၢ်ပသူၣ်ထီၣ်ဟံၣ်လၢဝၣ်တၢ်လီၤမးနီၤ. အလုၢ်အပှ့ၤဒုးဘၣ်တဘၣ်တဒိၣ်ဒ်သိးဒီး ပှၤတ့ထီၣ်ဟံၣ်လၢတၢးလၢသ့ၣ်မနုၤမတၤသ့ၣ်တဖၣ်ဘၣ်. ဘၣ်ဆၣ်နာ်က့ဒီး တၢ်လၢပအဲၣ်ဒိးဟ့ၣ်ထံကီၢ်ပဒိၣ်သ့ၣ်တဖၣ်သ့ၣ်ညါန့ၣ် ပပှၤကညီန့ၣ် ပအိၣ်မူဒၣ်တၢ် ပကတဲကလဲၣ်ဟီလဲၣ် ပမၤတနံၤပအီၣ်တနံၤလီၤ. တမ့ၢ်လၢပမၤတနံၤပမၤဘျီပကအီၣ်လီၤစိၤလီၤထီတမ့ၢ်ယၤန့ၣ်ဘၣ်. ဒ်န့ၣ်အသိးလီၤနီၤ. ခီပညီပတသူၣ်ထီၣ်ဟံၣ်လၢအဂၢၢ်ကျၢၤလၢသ့ၣ်ပှၢ်ဝၣ်ပှၢ်လၢသ့ၣ်ဘၣ်လီၤလဲခွးကလးလီၤဘီလီၤမုၢ်ဒီး ပတမၤကန့ၣ်က့ၤဘၣ်. အခီပညီန့ၣ်ဒီး ကြၢးဘၣ်လၢအတၢ်သးကညီၤအိၣ်တစဲးဖိ အိၣ်ခ့ ပဒိၣ်န့ၣ်တဲဝဲဒၣ်လၢ ကဘၣ်အီၣ်လီၤက့ၤဝဲဒၣ်ဘၣ်ဃးဒီး ပှၤလၢအလဲၤမၤဆူၣ်မၤစိးတၢ်သ့ၣ်တဖၣ်န့ၣ် ကဘၣ်ဟ့ၣ်က့ၤဝဲဒၣ်ဖုခီအံၣ် ဒီးအသကိးဃုဂၤန့ၣ် တဲဝဲဒၣ်လီၤလၢလၢက့န့ၣ် တဂၤတကလး. ဘၣ်ဆၣ်နာ်က့ဒ်လဲၣ်ဒ်လဲၣ်ဂ့ၤ ခီဖျိလၢတၢ်ဆၢကတီၢ်ပှဲၤအံၤန့ၣ် တဲဝဲဒၣ်စုလဲၤဘျးထီသးလၢအနံၣ်သ့ၣ်တဖၣ်အနံၣ်လံ. အဃိသတးဒီးန့ၣ် တဲဝဲဒၣ်ကအီၣ်လီၤဝဲဒၣ်တဂၤန့ၣ် 5 ကလး. အခီပညီန့ၣ် တကလးန့ၣ် မၤအါထီၣ်ကဒီးဝဲဒၣ်လၢ 4 ကလးဘျဲၣ်တစဲးဖိ ခဲလၢာ်န့ၣ် တဲဝဲဒၣ်ပဒိၣ်အပှၤသ့ၣ်တဖၣ်န့ၣ် ကဘၣ်တၢ်အီၣ်လီၤအီၤ အဝံသးစူၤ ကဘၣ်လီၤဝဲဒၣ်ဖုခီအံၣ်န့ၣ် ဒီးအသကိးသ့ၣ်တဖၣ်န့ၣ် တဂၤန့ၣ် 5 ကလးဘျဲၣ်တစဲးဖိန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤန့ၣ် တၢ်လၢက့ 5 ကလး နအီၣ်တတဲာ်တတီၤလၢာ်လီၤ. ဘၣ်ဆၣ်နာ်က့ဒီး တၢ်လၢဖုခီအံၣ်ဘၣ်သးဝဲဒၣ်န့ၣ် ဘၣ်သးဝဲဒၣ်လၢကက့ၤအိၣ်ဘၣ်က့ၤလၢအကစၢ်ဟံၣ်ကစၢ်ဃီ တၢ်လီၢ်လၢပှၤနီၢ်စံၣ်လီၤအလီၢ်န့ၣ်လီၤ. ဖုခီအံၣ်တဲထီဘိလီၤ တဲဝဲဒၣ် စးထီၣ်မ့ၢ်လၢသးအိၣ်ဖျဲၣ်ထီၣ် စးထီၣ်မ့ၢ်လၢသးနီၣ်လီၤသးသး တၢ်လီၢ်ဝဲန့ၣ် မ့ၢ်တၢ်လီၢ်တၢ်ကျဲလၢသးအိၣ်သးဆိးလီၤ. တမ့ၢ်လၢသးလဲၤကျီဃိပဲာ်ဃိထီၣ်တၢ် 5 နံၣ် 6 နံၣ်သးလဲၤအိၣ်ဖဲန့ၣ်တမ့ၢ်ဘၣ်. တမ့ၢ်သးလဲၤအိၣ်ဖဲန့ၣ်ဒ်သိးဒီးပှၤ ပကတဲတ့ၢ်မးလၢပှၤပာ်ပနီၣ်ဃာ်ဝဲဒၣ်အသိးတမ့ၢ်ယၤန့ၣ်ဘၣ်. ပှၤအဲၣ်ဒိးတဲဝဲဒၣ်လၢလဲၤအိၣ်တယံၤတဘၣ်လီၤ. ပှၤသ့ၣ်တဖၣ်န့ၣ်လဲၤပဲာ်ဃိပဲာ်ပျီတၢ်ဒီးလဲၤအိၣ်လၢပှၢ်ပူၤတၢ်လီၢ် ပှၤအဲၣ်ဒိးတဲဝဲဒၣ်ကန့ၣ် ဘၣ်ဆၣ်နာ်က့ဒီးန့ၣ် ဖုခီအံၣ်ဃီန့ၣ် တဲဝဲဒၣ်တမ့ၢ်ဒ်န့ၣ်ဘၣ်. သးအိၣ်ဖဲန့ၣ်န့ၣ် ဖးယံၤဖးထီလံ. အဃိသတးဒီးအဝဲန့ၣ် တၢ်စံၣ်ညီၣ်န့ၣ် စံၣ်ညီၣ်တဲာ်ဝဲဒၣ်ဝံၤလံ. ဒီးတၢ်လၢအလီၤသးဘၣ်ဒိတခါန့ၣ် ပှၤဟ့ၣ်လီၤက့တဂၤ 5 ကလးန့ၣ် ပတတဲဘၣ်. ဘၣ်ဆၣ်ဒီးတၢ်လၢအလီၤသးဘၣ်ဒိသးန့ၣ် အခီပညီန့ၣ် စံၣ်ညီၣ်ကွီၢ်စံၣ်ညီၣ်ဝဲဒၣ်လၢဖုခီအံၣ်န့ၣ် က့ၤအိၣ်ဘၣ်က့ၤလၢအဒ့ပီၤထူၣ်လၢအလီၢ်အကျဲလၢဟဲလီၤလၢဘၣ်တၢ်နီလီၤအီၤ, ကက့ၤအိၣ်ဘၣ်က့ၤလၢအလီၢ်ကျဲန့ၣ် တၢ်ခွဲးတၢ်ယာ်တအိၣ်လၢအဂီၢ်လၢၤဘၣ် တဲဝဲ. အဃိသတးဒီးန့ၣ် တၢ်လၢယိၤကီၢ်အံၤန့ၣ် လီၤဆီဒၣ်တၢ်နီၤ, တၢ်လီၢ်လၢပှၤကူပှၤကညီအိၣ် တၢ်လီၢ်လၢပှၤကညီအိၣ်န့ၣ် ဘၣ်မတၤဒ်လဲၣ်နီၤ, ထံကီၢ်ပဒိၣ်သ့ၣ်တဖၣ်န့ၣ် ကဘၣ်လဲၤပာ်ပနီၣ်ဝဲဒၣ်လၢကဲဝဲဒၣ်သ့ၣ်ပှၢ်အလီၢ်, ကဲဝဲဒၣ်တၢ်ကဟုကယာ်သ့ၣ်ပှၢ်အလီၢ်, ဖီအလီၢ်, တၢ်ကဟုကယာ်တရံးဆၣ်သ့ၣ်တဖၣ်အလီၢ်, ဆၣ်ဖိကီၢ်ဖိသ့ၣ်တဖၣ်အလီၢ်, တလီၢ်လီၢ်လီၤ. အဝဲန့ၣ်တၢ်လီၢ်လၢပှၤကူပှၤကညီအိၣ်ခဲလၢာ်လီၤ. အဃိသတးဒီးန့ၣ် အဝဲဘၣ်ယိၣ်ဝဲဒၣ်လၢပှၤကညီန့ၣ် ကမၤဟးဂီၤသ့ၣ်ပှၢ်ဝၣ်ပှၢ်, အဃိသတးဒီးသ့ၣ်ပှၢ်န့ၣ် တအိၣ်ဘၣ်ဖုးလၢၤဘၣ်သ့ၣ်သ့ၣ်ဧါ, ကန့ၣ်မး. တၢ်လၢယဘၣ်သးတဲန့ၣ် ပှၤကညီအိၣ်ဒီးပှၢ်န့ၣ် အနံၣ်လၢအဆံနံၣ်လၢကယၤလံ ပသ့ၣ်ပှၢ်ဝၣ်ပှၢ်အိၣ်ဒံး ပထံကျိထံကွၢ်ယွၤဒံး. မ့မ့ၢ်ယိၤလၢတၢ်ပၢၤခိၣ်န့ၣ်, နယိၤကီၢ်လၢညါန့ၣ် သ့ၣ်ပှၢ်အိၣ်ယိၤကီၢ်ဒီဘ့ၣ်ညါလီၤ. တၢ်ပၢၤခိၣ်မ့ၢ်ဂ့ၤ တၢ်လူခိၣ်မ့ၢ်ဂ့ၤ အိၣ်ခဲလၢာ်. တၢ်ပၢၤခိၣ်ယိၤအိၣ် တၢ်လူခိၣ်ပှၤကညီအိၣ် ခါခါအံၤတၢ်ပၢၤခိၣ်မတၤဒုအိၣ်လီၤ. အိၣ်နီတမံၤလၢအပှၤထဲထီၣ်တၢ်ပျီလ့ပျီထီ နဃုကွၢ်အိၣ်သ့ၣ်တခိၣ်မးတအိၣ်လၢၤဘၣ် အိၣ်လူန့ၢ်တခိၣ်လၢအံၤတခိၣ်. မ့မ့ၢ်လၢပှၤကညီအိၣ်တၢ်လီၢ်လၢကစၢၢ်ခိၣ်ခါအံၤ သ့ၣ်အိၣ်ဒံးဝၣ်အိၣ်ဒံးထံကျိယွၤဒံး, နထံၣ်ဧါ. တၢ်ဃိသတးဒီးထံကျိထံကွၢ်လၢအယွၤလီၤလၢဘီကီးပူၤလၢမနုၤလဲၣ်မတၤလဲၣ်သ့ၣ်တဖၣ်န့ၣ် ဟဲခီဖျိတၢ်လီၢ်လၢကစၢၢ်ကလိလၢပှၤကူပှၤကညီအိၣ်အလီၢ်ခဲလၢာ်ခဲဆ့လီၤ. ဟဲလီၤလၢ တၢ်လီၤမဲာ်ပံကျိ အမဲာ်ပံဟဲလီၤကဒါက့ၤတဆီတဆီတဆီ ကၠီဖယါမနုၤမတၤသ့ၣ်တဖၣ်နကွၢ်မး. အဃိသတးဒီးအဝဲန့ၣ် ပမ့ၢ်ပှၤကလုာ်တကလုာ်လၢ ပမ့ၢ်ဘၣ်တဲန့ၣ် ပဘၣ်တၢ်ဆီၣ်တံၢ်မၤနၢၤပှၤလၢယိၤတနီၤစ့ၢ်ကီး. အဃိသတးဒီးန့ၣ် အဝဲန့ၣ်မ့ၢ်ဖုခီအံၣ်အဂ့ၢ် စးထီၣ်လၢတၢ်ကဲထီၣ်သးဒီးတုၤလၢအကတၢၢ်လၢဘၣ်တၢ်စံၣ်ညီၣ်လၢတနံၤညါအံၤန့ၣ်လီၤ. အဃိသတးဒီးန့ၣ် မ့ၢ်ကဒီးဘၣ်သးမုာ်ဧါဒီးပတဲလိၤ ဘၣ်ပသးတမုာ်ဘၣ်. ဘၣ်ဆၣ်န့ၣ်ဒီးပမၤတဘၣ်ဘၣ်. အိၣ်ဒၣ်က့ၤလၢပဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးသကိးသကိးန့ၣ်လီၤ. အဃိသတးဒီးတနံၤညါန့ၣ် ယကဟဲတဲဘၣ်ဃးဒီးဖုခီအံၣ်အဂ့ၢ်အကျိၤထဲအံၤလီၤ. စံးဘျုးစံးဖှိၣ်ပှၤကွၢ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, ပှၤလၢဟ့ၣ်ယၤ like ဟ့ၣ်ယၤ love ဟဲ comment ယၤသ့ၣ်တဖၣ်ကိးဒံးနီၢ်ဂၤဒဲး, စံးဘျုးစံးဖှိၣ်သုဒိၣ်မးန့ၣ်လီၤ. တၢ်ဘျုးလီၤ.